မုၢ်ဒိၣ် ကဟ့ၣ်ယၤတၢ်ဆၢကတီၢ် ပှၤခဲလၢာ်မ့ၢ်နီၤ ကဟ့ၣ်ယၤတၢ်ဆၢကတီၢ်ဒ်အံၤလီၤ. မိၢ်သရၣ်မုၣ်ဒိၣ်တဲဝဲလၢ ပဆၢဂ့ၤဆၢဝါဒီး ပတိၢ်ဟ့ၣ်ဂံၢ်ဟ့ၣ်ဘါလၢ ပဝဲခံခါမ့ၢ်နီၤ, ခံခါညါဒုး လဲၤဖးထီလၢဆိကမိၣ် ပမၤတၢ်ဖးလံာ်ဘၣ်နီၤ, စံးဘျုးကစၢ်ယွၤနီၤ, အဝဲဖဲအံၤန့ၣ် ပအိၣ်ဒီးပသရၣ်စၢ, ပသရၣ်စၢပဖိ သရၣ်ဆၣ်ကပီၤ အဝဲမ့ၢ် ပှၤလၢအိၣ်သကိးတကိးလၢညါလံာ်စီဆှံကၠိ, ဒီးအဝဲ ယသိၣ်လိဘၣ်လံာ်စီဆှံကၠိ, ဒီးအဝဲမ့ၢ်ဖိလံၤတဂၤဒီး ပထံၣ်ဘၣ်လၢ အဟဲတုၤဖဲအံၤဒီးဖံးတၢ်မၤတၢ်ဂ့ၤဒိၣ်မး, အဃိဒီး သုပာ်ထီၣ်ထီအီၤဒီးသုဟ့ၣ်အီၤတၢ်လီၢ်တၢ်လၤ သုမၤကဲသုတီခိၣ်ရိၣ်မဲ အဝဲကစၢ်န့ၣ်မၤဂ့ၤဒိၣ်မးအဃိဒီး ယစံးဘျုးသုဒိၣ်လီၤ, ယစံးဘျုးအီၤဒိၣ်မး, အဝဲမၤဝဲဂ့ၤဒိၣ်မးအဃိဒီး ယစံးဘျုးအီၤဒီး မိၢ်သရၣ်မုၣ်ဒိၣ်စ့ၢ်ကီး အဝဲဒ်ဒီးသ့ၣ်ညါလီၤတၢ်ဖးယံာ်လံ, လၢပအိၣ်လၢဒဲကဝီၤပူၤခါလံၤလံၤ, ဒီးအဝဲမ့ၢ်ပမိၢ်လုၢ်ဒိၣ်ပှ့ၤဒိၣ်တဂၤစ့ၢ်ကီး, ယကိးလၢမိၢ်လီၤ. အဝဲန့ၣ်ပစံးဘျုးအီၤဒိၣ်မးလၢတနံၤညါအံၤ ပဟဲဘၣ်ဟဲလၢတၢ်လီၢ်ဖဲအံၤဒီး တၢ်ဆၢဂ့ၤဆၢဝါလိာ်သးလီၤ. အဝဲတၢ်ဆၢဂ့ၤဆၢဝါဒီး အိၣ်ရၣ်ဒီး လၢကစၢ်ခရံာ် သုဂဲၤဆၢထၢၣ်သမူထီၣ်က့ၤဘျီန့ၣ် အဝဲကဆၢဂ့ၤတၢ်ဘျီဃီလီၤ. မ်သုဘၣ်အဂုာ်တက့ၢ်, မ်တၢ်မုာ်တၢ်ဖိအိၣ်ဒီးသုတက့ၢ်. အဝဲတၢ်ဆၢဂ့ၤဆၢဝါန့ၣ် ဟဲလၢညါလီၤ. သုမၤတၢ်တက့ၢ်န့ၣ် ဆၢဂ့ၤဆၢဝါဆိလိာ်သး ဒီးဂ့ၤလီၤ. တၢ်ဆၢဂ့ၤဆၢဝါလိာ်သးန့ၣ်ဂ့ၤလီၤ. ဆၢအၢလိာ်သးဒ်တဂ့ၤဘၣ်, ဆၢဂ့ၤဆၢဝါလိာ်သးဂ့ၤလီၤ. အဃိဒီးပဆၢဂ့ၤဆၢဝါလိာ်သးလၢခရံာ်အိၣ်ဖျဲၣ်ဆၢကတီၢ်, မ်ခရံာ်အိၣ်ဖျဲၣ်ဒ်သိးဒီး ဟဲစိာ်သုတၢ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိးလၢမူခိၣ်ကလူးနာ်က့ ဟဲစိာ်တၢ်ဆၢဂ့ၤဆၢဝါ လၢပှၤကွၢ်သိဖိသ့ၣ်တဖၣ်န့ၣ်, လူၤကၣ်ဆၢဒိၣ် 2 ဝဲန့ၣ် သုကထံၣ်ဘၣ် မ်တၢ်မုာ်အိၣ်ထီၣ်လၢ မ်တၢ်အိၣ်ထီၣ်လၢခိၣ်ချၢဒီးတၢ်ဘၣ်သးလၢပှၤကညီတက့ၢ်. မူခိၣ်ကလူးဟဲဆၢဂ့ၤဆၢဝါဝဲဒၣ်, ဒီးဟီၣ်ခိၣ်ကမုာ်ဝဲ, ကမုာ်ဝဲကခုၣ်ဝဲ, ဒီးပဆၢဂ့ၤဆၢဝါလိာ်သးလၢခရံာ်အိၣ်ဖျဲၣ်ဆၢကတီၢ်အံၤ, မ်သုကဒိးန့ၢ်ဘၣ်, သုဘၣ်ဆိၣ်ဂ့ၤ သုဒိးန့ၢ်ဘၣ်တၢ်သူၣ်ခုသးခု, အီၣ်ကုၢ်အီပှဲၤ, ဒ်သိးလၢသိးလၢကဟဲ, ဒီးပကဲထီၣ်တၢ်မၤနၢၤ, အဝဲမ့ၢ်တၢ်ဆၢဂ့ၤဆၢဝါလိာ်သးလီၤ. ဒီးလၢလံာ်စီဆှံပူၤနာ်က့န့ၣ် ပထံၣ်ဘၣ်လၢ ပှၤမိၢ်ပၢ်သ့ၣ်တဖၣ် ပှၤခိၣ်ပှၤနၢ်သ့ၣ်တဖၣ် ဆိၣ်ဂ့ၤဆိၣ်ဝါအဖိလံၤ, ဆၢဂ့ၤဆၢဝါအဖိလံၤ အါ ဒီဒူၣ်လီၤ. အဃိဒီးပဆၢဂ့ၤဆၢဝါလိာ်ဘၣ်သကိးသးလၢပဒိးန့ၢ်ဘၣ်တၢ်သူၣ်ခုသးခုမ့ၢ်နီၤ, ဒ်သိးလၢသိးလၢကဟဲန့ၣ် ပကပှဲၤဒီးတၢ်သးခု ပကန့ၢ်ဘၣ်ဒ်သိးလၢသိးန့ၣ် ပကန့ၢ်တၢ်သးခု, ပကန့ၢ်တၢ်မၤနၢၤ, ပမ့ၢ်တၢ်ဆၢဂ့ၤဆၢဝါလီၤ. အဃိဒီးလၢ တၢ်အဲၣ်ဒိးတဲလၢခရံာ်အိၣ်ဖျဲၣ်ဆၢကတီၢ်အံၤန့ၣ် ဒီးတဲဝဲလၢ ကစၢ်ခရံာ်တဂၤန့ၣ် ဘၣ်မနုၤအဃိဘၣ်ဟဲအိၣ်ဖျဲၣ်လီၤလဲၣ်. ဒီးနမ့ၢ်ဘၣ်ကွၢ်ကဒါက့ၤ အတမ့ၢ်ဝဲဒၣ် အဝဲ accident တခါဘၣ်, တမ့ၢ်ဝဲဒၣ်တၢ်ဘၣ်ဆိၣ်ဘၣ်တီၢ်လၢ ကစၢ်ခရံာ်ဘၣ်ဟဲအီၤယီၤ တမ့ၢ်ဘၣ်. တၢ်တဲတ့ၢ်ဃာ်လၢဒ် 700 800 လၢဒ်လံ, ဝံယၡါယၤ ဝံမံကၤသ့ၣ်တဖၣ်တဲဃာ် ဝံသ့ၣ်တဖၣ်တဲဃာ် အပှၤကအိၣ်ဖျဲၣ်လီၤတဂၤဂၤ, အဂၤအံၤကဟဲအံၤက့ၤလီၤက့ၤဒၣ်တဲတ့ၢ်လၢတၢ်ယံာ်လံ, ဒီးလၢခံတပှၢ်တၢၢ် ဘၣ်ဆၣ်ဝဲတဲခါန့ၣ် ပှၤတပီၢ်နၢ်အီၤဘၣ်ဒီး တမၤသးဒံးဧါ, တပီၢ်နၢ်အီၤ နာ်က့ဒီးတုၤကစၢ်ခရံာ်အိၣ်ဖျဲၣ်လီၤန့ၣ် ပှၤတနီၤနီၤနာ်အီၤ, ပှၤတနီၤနီၤနာ်အီၤဘၣ်, တုၤလၢမုၢ်မဆါတနံၤအံၤလီၤ, ပှၤတနီၤနာ်အီၤ ပှၤတနီၤနာ်အီၤဘၣ်. နာ်က့န့ၣ် အဝဲဒၣ်ပစိာ်နာ်အီၤ, ပစိာ်နာ်အီၤ, ဒီးမ့ၢ်ကွၢ်ကစၢ်ခရံာ်ဟဲအိၣ်ဖျဲၣ်လီၤန့ၣ် ဟဲဟ့ၣ်တၢ်ဒီဒူၣ်လီၤ. မ့ၢ်တလၢခရံာ်အိၣ်ဖျဲၣ်လါန့ၣ် ဘၣ်ကပီၤလီၤနူ, လၢစံၣ်မဲာ်ညါလီၤလၢအံၤ တၢ်ကပီၤလီၤ, တၢ်ဃံတၢ်လၤ, လၢစံၣ်မဲာ်ညါန့ၣ် ပှၤဘၣ်ကပီၤလီၤ. ပှၤပာ်လီၤဒီးတၢ်ဖိဖိအိၣ်လီၤ, မ့ၢ်တၢ်ဖိဂၤန့ၣ် ခီပညီမ့ၢ်မ့ၢ်ယၤ မုၢ်လ့ၢ်လၢ်ဂီၤဒီး ပှၤဒီး ခီပညီလီၤတံၢ်လီၤဆီဘၣ်, ပတၢ်တၢ်မုာ်တၢ်တၢ်တခါ တၢ်တၢ်ဖိန့ၣ် ပဝဲလၢ spiritual authority တခါလီၤ. ဘၣ်ဃးလၢတၢ်တၢ်စီတၢ်ဆှံ တၢ်တၢ်စိတၢ်ကမီၤတခါလီၤ. အဝဲန့ၣ် မ့ၢ်ထံၣ်ဘၣ် သုထံၣ်ဘၣ် သုကဟး သုထံၣ်ဘၣ်တၢ်ဖိဖိအိၣ်အါမး, ဒီးခူသူၣ်စတကျီသ့ၣ်တဖၣ်ဟဲ ဒိးဝဲတၢ်ကီၢ်ဖးဒိၣ်ခံဒ် သုထံၣ်ဘၣ် တၢ်လီၤတၢ်မၤသးန့ၣ် ပှၤမၤဝဲကဒုကလုာ်လီၤ. အဝဲမ့ၢ်တၢ်ဆၢဂ့ၤဆၢဝါလိာ်သး, ဒီးတၢ်ဟ့ၣ်ဂံၢ်ဘါလိာ်သးလၢယဒီးဟ့ၣ်ဂံၢ်ဘါလၢ ကစၢ်ခရံာ်တၢ်ဟဲအံၤန့ၣ် အဝဲ အိၣ်အါမံၤလီၤ. တၢ်ဘျုးတၢ်ဖှိၣ်အါမံၤအကျါတမံၤလၢယအဲၣ်ဒိးတဲန့ၣ် အဝဲဟဲကဲတၢ်ကပီၤ တၢ်ကပီၤဖးဒိၣ်တဖျၢၣ်, အဃိန့ၣ်ပထံၣ်ဘၣ်တက့ၢ် Christmas န့ၣ် ပှၤမၤတၢ်ကပီၤ လၢအကျါန့ၣ်အိၣ်ဝဲ ခရံာ်အိၣ်ဖျဲၣ်လၢ ခရံာ်အိၣ်ဖျဲၣ်ပနဲ ခရံာ်အိၣ်ဖျဲၣ်အသ့ၣ် လၢအကျါအံၤ တၢ်ကပီၤ ယအဲၣ်ဒိးတဲတၢ်ကပီၤတဖျၢၣ်န့ၣ် ဒိၣ်မး, ကစၢ်ခရံာ်မ့ၢ်တၢ်ကပီၤတဖျၢၣ်, ဖဲဟီၣ်ခိၣ်အံၤ ခံသူဆွံဆၢကတီၢ် ဖဲဟီၣ်ခိၣ်အံၤန့ၣ် အဝဲ ခံသူခံလါဆၢကတီၢ်ဒီး အဝဲဟဲကပီၤလီၤတဲလီၤ. တၢ်ကပီၤန့ၣ် အဝဲမၤနၢၤတၢ်ခံး, အံၤနမ့ၢ်သ့ၣ်ဂီၤသမူခဲလၢာ်န့ၣ်တၢ်ခံးဆွံ, အဃိဒီးကစၢ်ခရံာ်ဟဲမၤကပီၤထီၣ်အံၤဟီၣ်ခိၣ်, ဟဲ မၤကပီၤထီၣ်ဝဲအဃိဒီး ကဲဝဲတၢ်ကပီၤတဖျါလိတဖျၢၣ်, ဒီးတၢ်ကပီၤဝဲန့ၣ်ဒ် ဟဲအံၤဘၣ်န့ၣ် ဟဲအံၤဘၣ် တၢ်တခါန့ၣ် အဝဲ တၢ်မုၢ်လၢ်ဖိ, တၢ်မုၢ်လၢ် ဖဲပခံသူဆွံ ပအိၣ်လၢမုၣ်ကီၤလံၢ်အတၢ် ကၠီတံၢ်ဃာ်ဖီလာ်ဆၢကတီၢ်န့ၣ် အဝဲ ဟဲဟ့ၣ်ပှၤတၢ်မုၢ်လၢ်န့ၣ်, လၢတၢ်မုၢ်လၢ်န့ၣ် တဘျီဘျီ ဒ်သိးဒီး ပဘျုးတဲလီၤ, ပဒီးဒ်တၢ်မုၢ်လၢ်တအိၣ်လၢၤဘၣ်န့ၣ် အဝဲန့ၣ် တစိၢ်ဖိထွဲလီၤ. အဂ့ၢ်န့ၣ် ပတၢ်မုၢ်လၢ်အိၣ်ဒ်လၢ ကစၢ်ယွၤလံ ပတဲန့ၣ်, ကစၢ်ခရံာ်န့ၣ် နီၢ်နီၢ်န့ၣ် ပဝဲဒၣ်ပှၤန့ၣ် တၢ်မုၢ်လၢ်တအိၣ်လၢၤဘၣ် နာ်က့န့ၣ် ကစၢ်ခရံာ်ဟဲအိၣ်ဖျဲၣ်တၢ်အဃိဒီး ပတၢ်မုၢ်လၢ်အိၣ်လံ, ဟီ ပတၢ်မုၢ်လၢ်ဖးဒိၣ်အိၣ်လံ, အဃိဒီး တၢ်ကပီၤဝဲန့ၣ် ဟ့ၣ်ပှၤတၢ်မုၢ်လၢ်, ခံခါတခါ ဟ့ၣ်ပှၤတၢ်သးခု, ကိးလၢ joy နီၤ, တၢ်သးခုန့ၣ်မ့ၢ်ဝဲဒၣ် joy န့ၣ်တမ့ၢ် happy ဘၣ်နီၤ, ပှၤကညီန့ၣ်သးခုတခါလဲၣ်, မ့ၢ်ကလီၤဝါန့ၣ် အတၢ်ခွဲးဝဲတခါခံခါက့ၤ joy ပ happy နီၤ, pleasure မနုၤနီၤ, တၢ်န့ၣ်အိၣ်, joy န့ၣ် joy, joy J O Y နီၤ, joy န့ၣ် အဝဲ တၢ်သးခုခါန့ၣ်ဒ်အလီၤဆီလီၤ, အဒ်သိး ပသးခုလၢ ပှၤဟ့ၣ်ပှၤစ့ပီၢ် ပသးခုတစိၢ်ဖိ က့ၤသးအုးဒီးန့ၣ်တမ့ၢ်ဘၣ်, မ့မ့ၢ် happy န့ၣ် အဝဲဒ်သိးပသးခုတစိၢ်ဖိ ခီပဆံးသးအုးဒီး အဝဲပသးခုလၢပန့ၢ်ဘၣ် တၢ်တခါခါဝံၤ လၢခံတသီခံသီ တၢ်သးအုးဟဲဖျိးလီၤ မ့မ့ၢ်လၢ ကစၢ်ခရံာ်ဟ့ၣ်ပှၤတၢ်သးခု joy ခါအံၤန့ၣ် အသးခုလီၤဆီလီၤ, တၢ်သးခုလီၤဆီလၢ ပန့ၢ်ဘၣ်, ပန့ၢ်ဘၣ်, အဝဲန့ၣ်ကစၢ်ခရံာ်အတၢ်ဟ့ၣ်ပှၤတၢ်သးခု ပဝဲလၢ ပမ့ၢ်မၤန့ၢ်အီၤန့ၣ် ပသးခု, သုကသးခုဘၣ်သကိးတၢၢ်လီၤ, နသုကသးခုဘၣ် joy ဝဲအံၤန့ၣ် သုကသးခုဘၣ်သကိးတၢၢ်လၢ သုကသးခုလၢသူၣ်လၢသးမ့ၢ်နီၤ, အဝဲန့ၣ်တၢ်သးခု, အဃိဒီးအါကဲခရံာ်အိၣ်လၢ်လၢပသးခုန့ၣ် သးခုသကိးတၢၢ်လီၤ, သးခု မ့မ့ၢ်တၢ်သးခုလၢပှဲၤတီမ့ၢ်နီၤ, ဒီးသီတခါန့ၣ် peace တၢ်မုာ်တၢ်ခုၣ်, peace of mind နီၤ, တၢ်မုာ်တၢ်ခုၣ်, တဘျီဖီန့ၣ် ပဘၣ်တဘျီဘျီပလီၤဘှံးညါ ဆၢကတီၢ်န့ၣ် ဟါလဲၤမၤလၢကီၢ်ပဒ့လီၤဘှံး, ပှၤကလဲၤဟး refresh လၢ Rocky Mountain ဧါ လၢ လဲၤဟးဆှံလီၤခိၣ်နူာ်, ခိၣ်နူာ်ဆှံတစိၢ်ဖိဟဲက့ၤတုၤလၢဟံၣ်, ခီပဆံးလၢတၢ်မၤဟဲက့ၤလီၤ stress သ့ၣ်တဖၣ်ဟဲက့ၤလီၤ, ဟဲက့ၤ peace of mind လီၤ. နာ်က့န့ၣ် ကစၢ်မ့ၢ်လၢကစၢ်ခရံာ်န့ၣ် အဟဲဟ့ၣ်ပှၤ တၢ်သးခုခါန့ၣ် peace တၢ်မုာ်တၢ်ခုၣ်ခါန့ၣ်န့ၣ် အလီၤဆီလီၤ. အလီၤဆီဒ်န့ၣ် နဟးမၤတၢ်ခုလၢဖး လဲၤမၤတၢ်ခုလၢ ထံကျိနံၤဧါ လဲၤခၢၣ်ညါ ဘျီဘၣ် လဲၤခၢၣ်ညါန့ၣ် လဲၤ refresh နၤ လဲၤခၢၣ်ညါန့ၣ် လဲၤတစိၢ်ဖိတဟဲက့ၤ န stress အိၣ်လီၤလီၤဘၣ် နာ်က့န့ၣ် လၢကစၢ်ခရံာ် အ peace န့ၣ်ခါန့ၣ် အတလီၤမၢ်ဘၣ်. ဟ့ၣ်ပှၤတၢ်မုာ် တၢ်မံထီဘိလီၤ. တုၤမ့ၢ်နမၤန့ၢ်ဘၣ် တၢ်မုာ်တၢ်မံထီဘိလီၤမၢ်နီၤ. အဃိဒီး ဆၢဂ့ၤဆၢဝါလိာ်သးမၢ် ပဒိးန့ၢ်ဘၣ် တၢ်ကပီၤဖးဒိၣ်လၢမ့ၢ်ကစၢ်ခရံာ် ဒိးန့ၢ်ဘၣ်တၢ်မုၢ်လၢ် န့ၢ်ဘၣ်တၢ်သးခုဒီးန့ၢ်ဘၣ် သူၣ်မံသးမုာ်လၢ peace of mind စ့ၢ်ကီးတက့ၢ်. တၢ်ဘျုးလီၤ. တၢ်ကလုၢ်ထီၣ်မးလံနီၤ. တၢ်ဘျုးလီၤဘၣ်.